ဟါလၢအဂ့ၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး, ကတဲမးလၢဟါလၢအဂ့ၤ မုၢ်ဃ့လီၤလံနီၤ, အိၣ်ဆူၣ်အိၣ်ချ့ စးထီၣ်လၢ ခိၣ်နၢ်သရၣ်သမါ မိၢ်ပၢ်ဖံဖု ဒီးတံၤသကိးဖိဒိၣ်ကၢ်လံၤကိးဒံကိးဂၤဒဲး အိၣ်ဒီးတၢ်ကစီၣ်တခါအံၤ တနၣ်ရံၣ်ပူၤကွံာ်လီၤပာ်လီၤဝဲဒၣ်နီၤ, ယဘျိတဂၤဆှၢန့ၢ်ယၤ, ယဆိကမိၣ်သးမ့ၢ်တၢ်ကစီၣ်လၢအဝဲဂ့ၤဒိၣ်မး မ့ၢ်တၢ်ကစီၣ်လၢအလီၤသူၣ်မံသးမုာ်, ဟဲဒုးနဲၣ်ဆိဒီပုၢ်ဝဲၢ်လၢ အဝဲဒၣ်ယိၤသုး အဝဲ action တစဲးဖိနီၤ, အဝဲသ့ၣ်ပာ်လီၤဝဲတၢ်ဂီၤ, တၢ်တခါအံၤမ့ၢ်ဝဲဒၣ် ထံဆၢကီၢ်ဆၢတၢ်ကစီၣ်န့ၣ် မ့ၢ်ဝဲဒၣ် ယိၤသုးအတၢ်ဘံၣ်တၢ်ဘၢအတၢ်ကစီၣ်သန့ ပကိးမးလၢ နွံခးကြီဒီးတကမၣ်ဘၣ်နီၤ. ASEAN News ပာ်လီၤဝဲဒၣ်တနၣ်ရံၣ်ပူၤကွံာ်လီၤ. အတဲဝဲဒၣ်ဒ်အံၤနီၤ, ပယီၤအသုးကလၢၤ နီၣ်ဂံၢ် 24 ယူၤထီၣ်နီၣ်တယၢ်ဝါ တူၢ်စူၤအသး ခီဖျိလၢ ကညီတၢ်ထူၣ်ဖျဲးသုးမုၢ်ဒိၣ် အတပျဲၤအီၤဒီနံၤဒီနၤအဃိ တိၢ်ဝဲတပှဲၤဘၣ်, ပကတဲမးဒ်န့ၣ်, ဒီးတၢ်ပှၤ တူၢ်ပှဲၤဝဲလဲၣ်နီၤ, နီၣ်ဂံၢ်အိၣ်စှၤဒီး တၢ်လီၢ်တၢ်ကျဲဃီ တမ့ၢ်နဟီၣ်ကဝီၤလီၢ်ဒီး ကညီ state ဒီး Karen state ဒီး ကညီအတၢ်လီၢ်တၢ်ကျဲ ကညီအထံအကီၢ်ဒီး နအိၣ်လၢပှၤထံပှၤကီၢ် ပှၤမၢနက့ၤမုာ်မုာ် နက့ၤတမုာ်လီၤ နဒွးဘၣ်ယၤ. 16 သီ, အဝဲဒၣ်တနံၤညါလီၤ, 5 လါ 2025 ကိးဝဲဒၣ် กองทัพปลดปล่อยกะเหรี่ยง အဝဲဒၣ်န့ၣ်မ့ၢ်ဝဲဒၣ် Karen National Liberation Army နီၤ, ကညီတၢ်ထူၣ်ဖျဲးသုးမုၢ်ဒိၣ်န့ၣ်မး KNLA န့ၣ်နီၤ, ပာ်ဖှိၣ်ထီၣ်လီၤအသးဒီးသုးဂၢၤကီၢ်ဆၢစ့ၢ်ကီး ပကိးမးလၢ KNDO နီၤ, တဲဝဲဒၣ်ဒ်န့ၣ်, အဝဲ အဝဲဖီၣ်ထီၣ်ဝဲစုကဝဲၤ ဒီးအိၣ်ဒီးတၢ်တိာ်ကျဲၤလၢအလီၤတံၢ်လီၤဆဲး ဒီးလဲၤကဝီၤဃာ်ဝဲပယီၤအသုးကလၢၤလီၢ်ဖဲနီၣ်ဂံၢ် 24 ကိးဝဲဒၣ် กองพันที่ 24 နီၤ, တၢ်လီၢ်တၢ်ကျဲန့ၣ် ဒ်သိးလၢ မဟါတချံးလၢယတဲန့ၣ် မီကွံလူၢ် ကွဲးလၢမီကွံလူၢ်, မ့ၢ်မကွံလူၢ် မီကွံလူၢ်သ့ၣ်ညါဘၣ်နီၤ, သဝီခီန့ၣ် ဝ့ၢ်လၢမူ မၠဲဝဒံ ဒီးကီၢ်ရ့ၣ်န့ၣ် မၠဲဝဒံစ့ၢ်ကီးလၢအအိၣ်လိၤလီၢ်, အဝဲဒၣ်မ့ၢ်ဝဲကညီကီၢ်စဲၣ်တဲဝဲဒၣ်နီၤ, နာ်က့အိၣ်လၢကီၢ်ပယီၤ ဒီးလိၤလီၢ်သးလၢမဲၢ်လးထဲ မူနုၢ် ဒ်သိးတၢ်ကစီၣ်လၢယပာ်လီၤ မဟါတချံးန့ၣ်လီၤ. ဒီးကၠီၤစူၤလိာ်သးန့ၣ် တယံာ်ဘၣ် ဒီးကံလိ ဘျဲၣ်ဘျဲၣ်မီၢ်န့ၣ်လီၤ ကွဲးဝဲဒၣ်ကန့ၣ်နီၤ, ဒီး သုးနီၤ, ကညီအသုး ပကတဲမးလၢကညီသုးလီၤနီၤ, ကညီသိၣ်ဒူသ့ၣ်တဖၣ်နီၤ, လဲၤထီၣ်တၢ်ဒုးနီၤ, ဒီး drone ဒီးသူဝဲက့ၤ ဒီးထီၣ်ဒီးသူဝဲက့ၤ ဒီး sniper ဒီးသူဝဲက့ၤ အဃိသတးန့ၣ် ပယီၤဃီဒုးတူၢ်ဝဲတပှဲၤလၢၤဘၣ်, မၤန့ၢ်ဝဲတၢ်လီၢ်မကွံလူၢ် န့ၢ်ဝဲဒၣ်မူမူနီၢ်နီၢ်ဖဲ 6 နၣ်ရံၣ်မုၢ်ဂီၤခီတဲဝဲဒၣ်နီၤ, တမ့ၢ် 6 နၣ်ရံၣ်မုၢ်ဟါလီၤဘၣ်. ကွဲးလီၤဝဲကန့ၣ် တၢ်လၢ 0.6.00 န့ၣ် ကဘၣ်မ့ၢ်လၢဂီၤခီတကပၤ, မ့မ့ၢ်လၢဟါခီတကပၤန့ၣ် ကဘၣ်ကွဲးဝဲဒၣ်လၢ 18 နၣ်ရံၣ်လံန့ၣ်, တၢ်ပှၤဒွးဝဲတနံၤန့ၣ် အိၣ် 24 နၣ်ရံၣ်, ဒီးတၢ်ကစီၣ်န့ၣ်တဲဝဲဒၣ် သ့န့ၢ်စ့ၢ်ကီးဒီးတၢ်ပီးတၢ်လီဒီးကျိဒီးတၢ်စုတၢ်ကဝဲၤသ့ၣ်တဖၣ်တဘျုးမံၤညါန့ၣ်လီၤ. အဝဲဒၣ်န့ၣ်နီၤ သုးခိၣ်ဖးဒိၣ်နၢ်ထကီကဒီးလံနၤပှၤတဂၤအံၤနီၤ ဘၣ်ဃးလၢ ကွၢ်ထွဲဝဲဒၣ်ဝ့ၢ်လၢဟ့နီၤ ရၣ်ဆမနူ အသုးခိၣ်ဖးဒိၣ်နီၤ ဒီးဟ့ၣ်လီၤတၢ်ကလုၢ် ဟ့ၣ်လီၤတၢ်ကလုၢ်လၢဃုာ်ဒီးသုးဖါသူ 35 မၢအပၢၤဃာ်ဝဲဒၣ် ထံဆၢကီၢ်ဆၢဃံးဃီၣ်ဒီးကျဲမုၢ်ဆူၣ် ဒ်သိးလၢ ပှၤသုတဟဲဃီၤဃ့ဒီးကၠီဒီးတၢ်ပီးတၢ်လီတၢ်စုကဝဲၤတဂ့ၤနီၤ. တၢ်တခါအံၤ အဝဲ တၢ်ကစီၣ်ဒုးကွဲးဝဲလၢမဲာ်ညါဒုးပၣ်ဃုာ်ဒီး ตำรวจตระเวนชายแดน ခီပညီ တီဆှီဒီ, တၢ်လၢတီဆှီဒီန့ၣ် အဝဲဒုးတၢ်ယဲ, ဘၣ်လၢတၢ်ဒုးထီၣ်ခါဝဲ ဝဲဒုးတၢ်လီၤ. ပၢၤကီၢ်တက, ပၢၤကီၢ် အဝဲသ့ၣ်မ့ၢ်ယဲသးပၢၤကီၢ်လီၤ. ဘၣ်ဆၣ်သနာ်က့ ဘၣ်ဃးလၢထံဆၢကီၢ်ဆၢတကပၤ လၢကဘၣ်ဆၢမဲာ်ကွၢ်ဆၢမဲာ်ဒီး ဒုၣ်ဒါဒီးအဝဲဒၣ်ဘၣ်ဟူးထီၣ် ဘၣ်ဖီၣ်ထီၣ်ဝဲစုကဝဲၤန့ၣ်နီၤ ပၣ်ယ့နီၤ လၢတၢ်ကစီၣ်ပူၤတဲဝဲဒၣ်ဒ်န့ၣ် ဒီး တၢ်တဲဝဲဒၣ် အဝဲသ့ၣ်လဲၤကၠီဝဲဒီးတၢ်စုတၢ်ကဝဲၤ လဲၤဆီလီၤဝဲလၢကါအဖီခိၣ် ကါလၢ ပတဲဒ်လဲၣ်လၢပှၤခးတနုာ်ဘၣ် ဒ်သိးလၢတၢ်ဒုးကိးဘျီဘျီ အဝဲကဆဲးတဲာ်ဝဲသးကအံၤ ဒ်သိးလၢမ့ၢ်သဂၢၢ်ဒီး ကျိချံဟဲဖျိးဘၣ်ဖုးအဒီး ပယီၤမ့ၢ်ဟဲနုာ်ဘၣ်ဖုးလၢ တလၢဘၣ်ဖုးလၢယိၤကီၢ်အကဘီယူၤသ့ၣ်တဖၣ် ဒီးအဝဲဒၣ်ကဘၣ်ဆဲးကျိးဝဲဒၣ် ကဘၣ်ကိးကၠိဝဲဒၣ်လၢ F-16 ဒ်သိးလၢကဟဲဒီသဒၢနီၤ, ဒီးပကတဲမးလၢ ကွၢ်ထွဲဝဲဒၣ်ပှၤထံဖိကီၢ်ဖိ ပှၤဒူပှၤသဝီဖိလၢဟဲဃ့ဃီၤဟဲစံၣ်အဃိးလၢတၢ်ဒုးအဃိသ့ၣ်တဖၣ်စ့ၢ်ကီးန့ၣ်လီၤ. ခါအံၤဒုးန့ၢ်လံနီၤ, မ့ၢ်တၢ်ကစီၣ်လၢအမုာ် အခီပညီသ့န့ၢ်လဲၤကၠီလံန့ၢ်ဒီးစုကဝဲၤ ယူာ်ထီၣ်နီၣ်တယၢ်ဝါဒီး နသ့ၣ်ညါတၢ်လီၤ တူၢ်စိ အခီပညီညိၣ်ထီၣ်ကၠူကအံၤ ဒီးမ့ၢ် ပကညီတၢ်ထူၣ်ဖျဲးသုးမုၢ်ဒိၣ် ကဟ့ၣ်အီၤတၢ်ခွဲးတၢ်ယာ်ဒံးက့ၤဧါတၢ်တခါန့ၣ်ဒုး ပတယာ်တဘၣ်ဘၣ်, မ့ၢ်သ့ၣ်ညါနာ်က့ ပတတဲဘၣ်, ပကတဲမးလိၤလိၤ, တၢ်လၢ ပယီၤမ့ၢ်နလုၢ်လၢာ်မ့ၢ်လၢထံယဲ, နလုၢ်လၢာ်မ့ၢ်လၢထံလီၤ. အဃိသတးန့ၣ် နမ့ၢ် နာ်က့ကညီဒီးပတဲလိၤလိၤနီၤ, အဝဲကညီတၢ်ထူၣ်ဖျဲးသုးမုၢ်ဒိၣ် KNU န့ၣ် အဝဲခိၣ်နၢ်သ့ၣ်တဖၣ်အိၣ်ဒီးတၢ်သူၣ်ဂ့ၤသးဝါ ကျဲးစၢးလၢကယူာ်ထီၣ်အစု ခီပညီ ယူာ်ထီၣ်နီၣ်တယၢ်ဝါတူၢ်စူလံန့ၣ်, မ့ၢ်တူၢ်စူကန့ၣ်န့ၣ် မ့မ့ၢ်လၢထံကီၢ်ဟီၣ်ခိၣ်ဒီဘ့ၣ်အတၢ်ဘျၢန့ၣ် အဝဲဒၣ်ပှၤတမၤသံအီၤဘၣ်. ပှၤကပာ်အီၤလၢကိးဝဲဒၣ်လၢ เฉลยศึก เฉลยศึก ဒုၣ်ဒါလၢဟ့ၣ်လီၤက့ၤအသးသ့ၣ်တဖၣ်, ဘၣ်ဆၣ်သနာ်က့ဒီးတၢ် မ့ၢ်ကွၢ်က့ၤ ထံဆၢကီၢ်ဆၢဖဲအံၤ ဒီးတၢ်ဟူးတၢ်ဂဲၤတၢ်အိၣ်သးဖဲအံၤဒုး ပတဲလိၤလိၤ ကညီတၢ်ထူၣ်ဖျဲးသုးမုၢ်ဒိၣ်မ့ၢ်ဆၢတဲာ်ဝဲဒ်လဲၣ်ဒ်လဲၣ်ဒီး မ့ၢ်တၢ်လၢအဘၣ်ခဲလၢာ်ခဲဆ့လီၤ. အဝဲဒၣ်ပအၢၣ်လီၤတူၢ်လိာ်ဃုာ်ဒီးပဟ့ၣ်နၤတၢ်ယူးယီၣ် ခီဖျိလၢ KNLA ဒီး KNDO နအိၣ်ဒီးတၢ် စွံကတုာ်လၢတၢ်ဒုးထူၣ်ဖျဲးထီၣ်ကျဲးစၢးနီၣ်စံၣ်ထီၣ်ကွံာ်က့ၤဒုၣ်ဒါမီၤစိရိၤလၢတၢ်လီၢ်ဟီၣ်ကဝီၤလၢ Karen State သ့ၣ်တဖၣ် ပသးခုဒီးပဟ့ၣ်နၤတၢ်ယူးယီၣ်ဖးဒိၣ်ဖးလံ. အဃိသတးန့ၣ် ဂ့ၤဒိၣ်မးလီၤ. သးခုဒိၣ်မး မ့ၢ်နၢ်ဟူတၢ်ကစီၣ်ဒ်အံၤ တတီၤဝံၤတတီၤ တတီၤဝံၤတတီၤဖျိးဝံၤန့ၣ်ထံၣ်ဧါနီၤ. အဃိသတးန့ၣ် ဒီး ကၠီၣ်တဲၣ်အပဒိၣ်စ့ၢ်ကီးတကၠီၤထီၣ်အနၢ်, ပကတဲမးလိၤလိၤ, ဒီးယိၤအခိၣ်အနၢ်လၢ အပတီၢ်ထီဒုးတကၠီၤထီၣ်အနၢ်လၢ ပကဘၣ်မၤက့ၤမုၢ်ကျိၤဝဲၤကွာ်ဒီးမတၤတဂၤလဲၣ်န့ၣ် အဝဲသ့ၣ်တဖၣ် အိၣ်ဒီးတၢ်သံကွၢ်ကဒဲကဒဲလံစ့ၢ်ကီးန့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ ကညီမိၢ်ဖိကဒိၣ်စိဒိၣ်စိလၢယွၤဒိၣ်အဃိ စူၢ်တၢ်မၤနၢၤဖီတၢၣ်ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.